ကဲ, ခဲအံၤ ယဟဲက့ၤတုၤလၢကၠၤဒူကၠၤသဝီလံ. အဝဲအံၤ ယကၠီနီၤ, ဖိသၣ်ခွါပှၤ, ဖိသၣ်ခွါပှၤ အဝဲအမါတအိၣ်လၢ အကစၢ်ဘၣ်ယီၤဘုလီၤ. မ့ၢ်ပှၤမါမိၢ်န့ၣ် ပှၤမါဘၣ်ယီၤဘုမး, ပှၤယီၤဘုလၢဆၢယီၤန့ၣ် ပှၤယီၤကါ ဒီးအဝဲယီၤဘု ကနၤလီၤ. မ့ၢ်မုၣ်ကနီၤကဲအိၣ်တဂၤဂၤဒီး မုၣ်ကနီၤမ့ၢ်ကဲဒီး comment လီၤသ့က့ၤ, ပကတဲပျးန့ၣ်အီၤ. ဟဲက့ၤလၢကစၢၢ်ခိၣ်န့ၣ် ပဟဲက့ၤယီၤဘုမး, ဟဲက့ၤလၢကစၢၢ်ခိၣ်န့ၣ် ပဟဲက့ၤယီၤဘု, ပဟဲက့ၤမၤဒ်သိးလၢမိၢ်လုၢ်ပၢ်လၢ်လၢညါမး, မိၢ်လုၢ်ပၢ်လၢ်လၢညါ ပအိၣ်လၢ ပစဲးတအိၣ်ဒံးဘၣ်, ပယီၤဒၣ်ဘုကဲအံၤလီၤ. ယီၤဘုန့ၣ်, နယီၤဘုန့ၣ် အန့ၣ် exercise နခီၣ်ဂံၢ်ဆူၣ်ထီၣ်က့ၤမး, ဒီးကဘၣ်လၢယဲ ဘုန့ၣ် ပှၤမၤပျီအီၤန့ၣ် ပှၤဃါအီၤကအံၤ, ကဲဒ်သိးပှၤဃါကွံာ်အဖ့, ပှၤဃါကွံာ်အဖ့ဝံၤလီၤ ပှၤဘၣ်ဃါကဒီးအန့ၢ်ယၤတၢ်န့ၣ်, အအံၤခါနဃါလၢတိခိၣ်ကတၢၢ်တဝီဟါ, အအံၤပှၤဃါပျီဒံး အန့ၢ်အမီၤခဲကိာ်လၢလီၢ်ခံတဝီဒံးယၤ, အအံၤခါယီၤပျုၢ်အီၤ ဃါကွံာ်ဒၣ်ဖ့, ဃါကွံာ်ဖ့ပှၢ်ဒံးလီၤ တမ့ၢ်ဒံးဖ့ပျုၢ်ဒံးဘၣ်နီၤ. ကဲ, နအိၣ်လၢကစၢၢ်ခိၣ်န့ၣ် နဘၣ်မၤအီၤဒီး ကအံၤနၤမး စးထီၣ်လၢနဖဲလီၤခု, ဖဲခုဝံၤလီၤဒုးဒွဲၣ်ခု, ဒွဲၣ်ခုဝံၤထိၣ်ခု, ထိၣ်ဝံၤကျီနီၣ်, ကျီနီၣ်ဝံၤလီၤမၤဘုမၤဟုဝံၤ ဟဲက့ၤ လိဃ့ယီၤဘျီန့ၣ်, ဘျီန့ၣ်ဘၣ် ယီၤဝံၤလီၤန့ၣ် ဘၣ်ဃါကဒီး, ဃါဝံၤလီၤန့ၣ် ဘၣ်ထၢကွံာ်အမီၤ, ထၢကွံာ်အမီၤဝံၤမး နတ့အီၣ်ဘၣ်ဖီအီၣ်ဘၣ် နအီၣ်ဘၣ်ကတကပၢၤ, နဘၣ်မၤပတီၢ်ဖးအါညါ.